တမ့ၢ်ဘၣ် ယတဲနၤ ပခိၣ်ပနၢ်န့ၣ် မ့ၢ်အကွၢ်လၢ KNU ဘၣ်န့ၣ် မၤဒ်လဲၣ်သ့ၣ်ညါဘၣ်. တတီနံၤတဲဒၣ် တၢ်လၢကီၢ်သူလ့ၤန့ၣ် အိၣ်လၢပှၤသးပှၢ်လၢပျၢၤတဲဒိတဲတဲာ်လီၤ. တၢ်လၢကီၢ်သူလ့ၤန့ၣ် အအိၣ်ဆါန့ၣ်မ့ၢ်ဒၣ်ပှၤအၢဖိလီၤ. တဲလီၤမးန့ၣ် တၢ်ဂ့ၢ်ထံန့ၣ် နလဲၤကွၢ် ဆၢဒိၣ်ဝါပၢ် ဒ်တၢ်လၢပဟဲကိးမုၢ်ဟါလီၤ ပမၤတၢ်အိၣ်ဖှိၣ် ဒီးထံမသ့ၣ်န့ၣ် တဲဝဲကျးကျးလီၤအဝဲန့ၣ် အဝဲတဲဂီၤကျဲထူရူၢ်ကီၢ်စဲၣ်အဘၣ်ဘျိးဘၣ်ဒါလီၤ. ဒီးအဝဲသ့ၣ် ပှၤကအိၣ်ကူၣ်သ့ တတီနံၤန့ၣ်တမ့ၢ်ဘၣ်. အဝဲလဲၤသးလၢ NC မး NC ဆိကမးလဲၤမးလီၤ. အဝဲတဲယိာ်ကွီၢ်တၢ်လီၤ တလိၣ်ပဘၣ်ကနၣ်တၢ်ဘၣ်. ဒီးနကွၢ်ကွၢ် ဖိယံစးလၢအမၤ လၢအတၢ်ကမၣ်လီၤ တဲဒၣ်ဝဲဒ်အကျိာ်န့ၣ် စးလၢအထုးထီၣ်ကမၣ်သုးကနီၤဒၣ်လၢအမၤသံပယီၤန့ၣ် ပယီၤန့ၣ်အအိၣ်ဒီးအယၤဒိယၤကၤ အပိာ်လီၤခဲလၢာ် ပှၤလၢ နာ်က့အကွၢ်သုးကနီၤဒၣ်တမုာ်ဘၣ်ဒီး အအဲၣ်ဒိးမၤဒ်န့ၣ်လီၤ. အကွၢ်တမုာ်မုာ်ခဲလၢနဂီၢ်လၢတၢ်ဂ့ၢ်ဂၤန့ၣ်ထီ လၢဖုဘိၣ်မၠးကၠိလံ ဖုဘိၣ်မၠးကၠိလံနီၤ ဖုနဒါတဲမးန့ၣ် လၢကဘၣ်သူၣ်ထီၣ်ဝဲတရူးတဒူၣ်နီၤ ကဟဲကမၤဝဲ အဘၣ်မတဲ လီၢ်ကစၢ်ယၤ ကိးဝဲလီၢ်ကစၢ် အဝဲန့ၣ်တၢ်မၤတခါအံၤန့ၣ် အဝဲအဲၣ်ဒိးဟဲဒုးအိၣ်ထီၣ်ဝဲန့ၣ် အဝဲဆၢန့ၢ်ဘၣ်သးမး အဝဲဖုဘိၣ်မၠးတတူၢ်လိာ် အခီကွၢ်တမုာ်လၢန့ၣ်တထံၣ် မ့ၢ် မ့ၢ် ဘျီဒၣ် ဖုနဒါဒၣ် ဒ်သိးန့ၣ် နာ်က့ခဲလၢာ်န့ၣ် အက့ၤလၢဒုၣ်ဒါလီၤ. လၢဒုၣ်ဒါန့ၣ် လီၤလီၤဝဲန့ၣ် လၢကျိၣ်လၢစ့အဃိန့ၣ် ဒွးကီၢ်သူလ့ၤကအိၣ်ဘၣ်ဖုး ကီၢ်သူလ့ၤမ့ၢ်အိၣ်ဒီး အသူၣ်ကီၢ်သူလ့ၤမ့ၢ်န့ၢ်ဒ်ဝဲပဒုးတနၢၤလၢၤဘၣ်. အဃိတၢ်မၤစၢၤန့ၣ် တၢ်ကန့ၢ်ကိးမံၤဒဲးအတီၢ်တုၤလၢသးလီၤ. မ့တမ့ၢ်ကီၢ်ခံဘ့ၣ်အဒုးတသ့လၢၤဘၣ် ဒုးတနၢၤလၢၤဘၣ်န့ၣ် အကဘၣ်ယီၢ်လီၤဘျီန့ၣ် တၢ်ကူၣ်န့ၣ်အိၣ်ဝဲကွ့ၢ်ကွ့ၢ် အခီၣ်ထံးန့ၣ်နီၤ လၢညါန့ၣ် ဘိၣ်မၠးပၢ ခီမ့ၢ်ကီၢ်ခိၣ်န့ၣ် အိၣ်လၢစီၤဘးအူကၠံန့ၣ်တဝီ ပနၢ်ဟူဝဲ ဂ့ၤဂ့ၤဘျီ သံသံဘျီန့ၣ် နကီၢ်ခိၣ်လၢန့ၣ် အိၣ်က့ၤဘိၣ်မၠး ဘိၣ်မၠးန့ၣ် ဖီၣ်ဃာ်ကီၢ်ခိၣ်လၢသူၣ်ကျၢၤတဂၤဃီ သူၣ်ကဲ ဘျီန့ၣ်ကီၢ်လၢတဲအီၤလၢ နဘၣ်ဒုးအိၣ်ထီၣ်လၢကီၢ်ခိၣ်လီၤဆီဆီမး ဘျီဒုးအိၣ်ထီၣ်ဝဲ အကဲ president မး ဘျီန့ၣ် ဒုးထီၣ်ဝဲခဲန့ၣ် သ့စံးသ့ကတိၤသ့တၢ်ကျိၤကျါန့ၣ် အိၣ်ကီၢ်ခိၣ်ဘးသ့ ကီၢ်ခိၣ်ဘးသ့န့ၣ် အညါပှၤဘၣ် ပဒိၣ်ဘးသ့န့ၣ် ပဒိၣ်ဘးသ့န့ၣ် ကီၢ်ခိၣ်ဘးသ့လီၤ ဒီးပဒိၣ်ဘးသ့ဒုးထီၣ်ထီကီၢ်ခိၣ်ဘးသ့ ဘးသ့စ့န့ၣ် ဘးသ့စ့န့ၣ် ဘးသ့ဘးသ့န့ၣ် ဒီးန့ၣ်ကၢ်မညီမး အိၣ်ခဲလၢာ်လၢလံာ်ဝဲတၢ်စံၣ်စိၤတဲစိၤတဲ တၢ်နီၢ်ကီၢ်လီၤ ဝဲပစိၤခု န့ၣ်ဘျီန့ၣ် ဘၣ်သ့ၣ်ညါပှၤတယုၢ်အသံကၢ် သံဘျီ အစံးသ့စံးသ့ကတိၤကီလၢကျိာ် အိၣ်ဂၤတၢ်မနုၤဘီ ဘှါစံးအပၢ်န့ၣ် စံးဖိရၤစံးအပၢ်န့ၣ် စံးဖိရၤစံးန့ၣ် အတီၢ်ပှဲၤဝဲဘှါစံးမး န့ၣ်ဘျီ အဝဲန့ၣ်ဘျီဒီး ဖုဘိၣ်မၠးဂၤဒီး အလဲၤမၤဂၤ ဘၣ်မၤပူၤတၢ်ခးဘၣ် ခ့ၣ်ညိလီၤလၢခီၣ်ဖံးအဒါညါပှၤဘၣ်စၢၤဒီး ဘၣ်န့ၣ်ဂၤခီၣ်ဖံးအမၢ် ခီၣ်ဖံးအစူၢ်ပျၢ်ဂၤ ဖီၣ်တၢ်ဆါအံၤဘျီဒီး ပယီၤပျဲတၢ်မဲာ်ချံတၢ်ကွဲး ကွဲးသူၣ်ကွဲးဘျီသူၣ်ယီၤထံယီၤဂၤဘျီဒီး အညါပှၤစၢၤဘျီတယံာ်အသံ သံကီၢ်ခိၣ်ဘၣ်သ့ၣ်န့ၣ် အိၣ်လီၤတဲာ်ဒံး အိၣ်တယံာ်အသံ အိၣ်သံဂၤဘျီဒီး န့ၣ်ဘျီမ့ၢ် န့ၣ်ဘျီဘၣ်သ့ၣ်သ့ၣ်မတၤဂၤ တူစ့ဖိ တူစ့ဖိဒီး စံးဖီရံၤထီၣ် ထီၣ်န့ၣ် အခဲန့ၣ် အအိၣ်နီၣ်အိၣ်တဂၤဒီး သ့စံးသ့ကတိၤန့ၣ် အိၣ်ဂၤလၢ ဒိၣ်မါစၢ်ဂၤ ပဒိၣ်မါစၢ်န့ၣ် ထံရူၢ်ကီၢ်သဲးန့ၣ် သ့န့ၣ် ထံရူၢ်ကီၢ်သဲးန့ၣ် လၢဒၢလီၤပယီၤလူၤခံတချုး လၢပယီၤကူၣ်ဂၤလၢမ့ၢ် ဘံယဲ ဘံယဲဟဲမၤသံမ့ၢ် ဘံယဲလၢဘိၣ်စၢ်ပူၤန့ၣ် ဟဲခးဆံဝဲ ခးဆံဘျီ ထံရူၢ်ကီၢ်သဲးန့ၣ် လၢမၤဖဲန့ၣ် ဘျီကဲက့ၤကရၢလီၤ ကဲက့ၤကရၢမးန့ၣ် စံးဖိရၤစံးန့ၣ် အဝဲလဲၤလၢယိၤဒိၣ်ကီၢ်ဆူၣ် အလဲၤလၢကဆ့ၣ်ယိၤဒိၣ် ဒီးလဲၤလၢ ရၢၢ်ဖဲးဆ့လၢ ဘျဲကျါတၢ်ဖီခိၣ်တီကဆ့ၣ်ကီၢ်ဆူၣ်မး န့ၣ်ဘျီကွၢ်တမုာ်ဘၣ် ဘျီတၢ်ခါဒ်ကလဲၤဖီၣ်တၢ်တုၤဒီးကီၢ်စဲၣ်ဖိ န့ၣ်ဘျီဖုဘီန့ၣ်လၢတၢ်ကတိၤပၢလၢ တၢ်ကတိၤပၢလၢတၢ်အိၣ်ဖှိၣ်ဖိန့ၣ် အဝဲန့ၣ်ကတိၤအတဲာ် ဘျီပျံၤဝဲ ပျံၤအီၤန့ၣ် ဒုးဟးထီၣ်က့ၤဖုဘီဒီးစံးဖိရၤစံး တၢ်ဂ့ၢ်ဝဲန့ၣ် တၢ်ဖုဘီန့ၣ်ဒုးတၢ်ကါဘျီန့ၣ် အတဲနီၢ်ဆါလၢနီၤ ပိာ်က့လဲၣ်ဖိနီၤ ဖိလီၤခၢၣ်သးလၢညါန့ၣ် တၢ်လၢ သူၣ်ကျၢၤဖး သူၣ်ကျၢၤတၢတဂၤန့ၣ် မ့ၢ်အိၣ်ဘှံးန့ၣ် သူၣ်ကျၢၤခံကဘၣ်ထီၣ်အလီၢ်လီၤ အတၢ်ဘျၢလၢဟီၣ်ခိၣ်ဒီဖျၢၣ်လီၤ. န့ၣ်ဘျီန့ၣ် အဝဲဒၣ် သးဃ့အိၣ်ဘှံးမး သးကဃ့အိၣ်ဘှံးဘျီန့ၣ် ခဲန့ၣ်သးဃ့အိၣ်ဘှံးဒ့စၢၤဘျီ ကဃ့အိၣ်ဘှံးလီၤဘျီန့ၣ် န့ၣ်ဘျီဒီး အအဲၣ်ဒိးဟံးစိကမီၤန့ၣ် အတနာ်န့ၢ်ဖုဘီန့ၣ် တနာ်န့ၢ်အီၤတဲဒၣ်လၢ သုးက့သၢအဲၣ်ကလုာ်ဘၣ်ထီၣ်က့ၤ သုးက့သၢသုးက့ခိၣ်ဘှဲၣ်ကလုာ် လၢအခဲက့ၤလၢတၢ်မဲာ်ညါန့ၣ်မး အအိၣ်ဘှံးအတၢ်ထီၣ်ဝဲလၢအလီၢ် ထီၣ်တဂၤ ထီၣ်န့ၣ်မၤတၢ်နၢ်ပၢၢ်န့ၣ်လီၤ အကဒုးတၢ်ဟးလီၤ မ့ၢ်မ့ၢ်လီၤလၢတၢ်ရဲၣ်တၢ်ကျဲၤလီၤခၢၣ်သးတၢ်ဘၣ် အန့ၣ်ဘျီဒီး အဝဲတၢ်အိၣ်ဖှိၣ်စံၣ်လီၤဘျီဒီး အဝဲတအၢၣ်လီၤဘၣ် န့ၣ်ဘျီတအၢၣ်လီၤဘၣ် တၢ်အိၣ်ဖှိၣ်စံၣ်လီၤ ဟဲက့ၤဃ့ပူတၢ်သူၣ်ဖုဘၣ် တၢ်ထီၣ်တသ့ဘၣ် ဘၣ်မနုၤတၢ် ခီပညီလၢ တၢ်သူၣ်ကျၢၤတၢန့ၣ် မ့ၢ်သးပှၢ်မ့ၢ်အိၣ်ဘှံးန့ၣ် နဲနဘၣ်ထီၣ်မး ပကလဲၤထီၣ်လၢနဖီခိၣ်ဘျီခီန့ၣ် ခီ ခီပညီအတၢ်ဘျၢတအိၣ်ဘၣ် တၢ်တထီၣ်ဘၣ် ကဲဝဲဒၣ်ဖုဘၣ်တၢ်တဘၣ်နီတမံၤ. မ့မ့ၢ်ဖုနၢၤဒါန့ၣ် အတၢ်လိၣ်ကမၣ်ဘျီဃီလၢ ဖုနၢၤတၢ်ကမၣ် ထံလံၤန့ၣ် နီၢ်နီၢ်ဂ့ၤခးသံယဲၢ်ဘျဲၣ်ဝဲ ထံလံၤန့ၣ် ထံလံၤ မ့ၢ်တထီၣ်ဖုနၢၤဒါအလီၢ်န့ၣ် ပှၤမ့ၢ်တထီၣ်နီတဂၤန့ၣ် တၢ်လဲၤတၢ်တမံၤဒံး ထံလံၤန့ၣ် ဒီတခွါဒီးနၢၤဒါလီၤ ဒီတခွါလီၤန့ၣ် ပှၤကိးဃီလၢ န့ၣ်ဝဲပှၤဘျၢလၢကျိၣ်လၢစ့ နဟူတဲပှၤဘျၢထူခံပီၢ်ဒီး ပှၤဘျၢလၢကျိၣ်လၢစ့မ့ၢ်လံ တိၢ်နၢၤဒါန့ၣ် ပှၤဆီၣ်တံၢ်အီၤန့ၣ် န့ၣ်ဘျီအဝဲလဲၤထီၣ်လၢဝဲအလီၢ်န့ၣ် အမ့ၢ်တထီၣ်အလီၢ်န့ၣ် အဝဲဟးထီၣ်တသ့ဒံး လၢမ့ၢ်တဲလဲၣ်န့ၣ် တိၢ်နၢၤဒါ တမ့ၢ်လၢယအိၣ်ဃိအီၤဘၣ် တမ့ၢ်လၢယဘိၣ်ယတံၢ်ဘၣ် ကဲဝဲ ယဖါတံၢ်ဒီး ယကစၢ်ဒၣ်ဝဲပှၤ တၢ်ဘၣ်ကိၢ်ဒၢမး ယၤယအိၣ်တၢ်ဘၣ်ကိၢ်ဒၢ ယပၢ်န့ၣ် တိၢ်နၢၤဒါအပှၤယံၤလီၤ ခီပညီအသးပှၢ်နာ်က့ အကဲလၢတိၢ်နၢၤဒါအပှၤလီၤ နာ်က့န့ၣ် အမၤသကိးတၢ် အဝဲထံၣ်မ့ၢ်ကခီလီၤန့ၣ် အဝဲထံၣ် အဝဲအလီၢ်တပူၤ နာ်က့အလိၤလၢအန့ၣ်ဂၤ ရီယၢၢ်ခ့မတၤ လီ ရီယၢၢ်ခ့ကျါဒီး ကွၢ်တမုာ်ဒီကျါလီၤ အကွၢ်တမုာ်ဒီကျါ အဲၣ်ဒိးဖျိဝဲဒၣ် အဲၣ်ဒိးဖျိတၢ်ဘၣ် အကတဲမး အဲၣ်ဒိးမၤသံနီၢ်ဆါဃီ အအဲၣ်ဒိး သုးအိၣ်ဘိၣ်မၠး သုးကျၢၢ်ဘိၣ်မၠးအလီၢ်န့ၣ် အဖိလံၤန့ၣ် အစၢၤသုတအိၣ်ဘၣ်န့ၣ် အစၢၤသုတအိၣ် အစၢၤမ့ၢ်အိၣ်နာ်က့န့ၣ် ဘၣ်ဃးလၢတၢ်ကရၢကရိတၢ်မၤလ့ၤတက့ၢ်တဘၣ်မး လ့ၤတက့ၢ်တဘၣ်မး မ့ၢ်တၢ်ဒ်န့ၣ် ကဘၣ် ဖုနၢၤဒါကဘၣ်အိၣ်လၢကမျၢၢ် ယိယိလီၤ အဃိန့ၣ်မ့ၢ်ပတဲသကိးလၢ ပထံဖိကီၢ်ဖိခဲအံၤန့ၣ် မ့ၢ်အဆိကမိၣ်န့ၣ် ပတဲသကိးလၢအဂ့ၢ်အကျိၤန့ၣ် အကဲအတၢ်သးဆါတခါက့ၤ တၢ်သးဘၣ်ဒိတခါမး ကဲအနာ်က့န့ၣ် ခဲအံၤကရၢခိၣ်ဂၤန့ၣ် အီၣ်ကျိၣ်အီၣ်စ့ဘၣ်န့ၣ် မၤလၢ casino မၤလၢ နတဲပံၤမၤမနုၤမတၤဘၣ် လွဲလီၤလၢသုးက့ကီၢ်ရ့ၣ်န့ၣ် ဆီဆီန့ၣ်